ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမးရှးထီၣ် 7 သီနီၤ 2024 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ် ခိၣ်တီဒီးလွံၢ်ထံၣ်နီၤ. တထံၣ်န့ၣ်မ့ၢ်ဝဲဒၣ်လၢသုးက့တၢနီၤ ဖဲဘံလ့ကီၢ်ဆၣ်အကိပူၤ တၢ်ဖီၣ်သ့ၣ်တဖၣ်ဝဲဒၣ်ပၢပြးရူနီၤ တၢ်ကစီၣ်ပာ်ဖျါတဘိ. ခံဘိတဘိန့ၣ်မ့ၢ်ဝဲဒၣ်သုးက့ခံနီၤ ဖဲလ့ၣ်သိးနီၤ လွဲၢ်ကီၢ်ကျဲမုၢ်အခိၣ်နီၤ တၢ်ထုးဝဲဒုၣ်ဒါ ဆှၢတၢ်အီၣ်ကါဒီးမ့ၣ်ပိၢ်နီၤ တၢ်ကစီၣ်ပာ်ဖျါဒီးတခါ သၢခါတခါန့ၣ်မ့ၢ်ဝဲဒၣ် တၢ်ကဒုးအိၣ်ထီၣ်ဝဲဒၣ် policy ဒုးပာ်ဃုာ်ပိာ်မုၣ်တၢ်ဆၢတဲာ်ကိးပတီၢ်ဒဲး KWO ဃ့ထီၣ်ဝဲနီၤ တၢ်ကစီၣ်ပာ်ဖျါဒီးမ့ၢ်တခါ ဒီးသၢခါတခါန့ၣ်မ့ၢ်ဝဲဒၣ်လၢရခၢၣ်ကီၢ်စဲၣ်နီၤ ရခၢၣ်ကီၢ်စဲၣ်အဝ့ၢ်ခိၣ်နီၤ စစ်တွေ AA သုးမုၢ်ဒိၣ်သ့ၣ်တဖၣ်န့ၣ် ဟဲကးဘူးထီၣ်ဝဲဒၣ် တၢ်ကစီၣ်ပာ်ဖျါနီၤ ခီဖျိရခၢၣ်ကီၢ်စဲၣ်အဝဲဒၣ်အ မြို့တော် စစ်တွေမြို့တော်နီၤ စစ်တွေမြို့နီၤ ခဲအံၤန့ၣ် AA သုးမုၢ်ဒိၣ်သ့ၣ်တဖၣ်န့ၣ် ဟဲကးဘူးသးလံမးနီၤ ကထီၣ်သ့ဝဲဒၣ်စစ်တွေဝ့ၢ်နီၤ ပုဏ္ဏားကျွန်းန့ၣ်သ့ဝဲနီၤ ပုဏ္ဏားကျွန်းဒီးအဝဲဒၣ်စစ်တွေန့ၣ် အဘူးလိာ်သးလီၤမးနီၤ ကန့ၣ်အဃိန့ၣ် ပဝဲပကထီၣ်သ့တုၤဝဲဒၣ်လၢ အဝဲဒၣ်ပှၤ ပြည်နယ် အကီၢ်စဲၣ်ဝ့ၢ်ခိၣ်လီၤနီၤ တၢ်ကစီၣ်လီၤစ့ၣ်ဝင်စားအဃိန့ၣ် တဲဘၣ်ပယီၤမိၢ်ပှၢ်သရၣ်သမါန့ၣ်လီၤနီၤ ဒီးကစးထီၣ်တဲဆိလၢ ပဝဲဒၣ် သုးက့တၢနီၤ တၢ်ဒုးကစီၣ်လၢအဂၤတဝၢ် အိၣ်လၢတၢ်ဒုးကစီၣ်စဲးပြဲးဖိယဘၣ်တဲပၠးခဲလၢာ်လီၤနီၤ တဲဝဲဒၣ်ဖဲဘံလ့ကီၢ်ဆၣ်နီၤ ဒူသဝီပၢပြးရူ တၢ်ဖီၣ်တဲာ်ဖးဒီးမ့ၣ်ပိၢ်နီၤ တၢ်ကစီၣ်ပာ်ဖျါနီၤ မ့ၢ်ဝဲဒၣ်တလၢၤကီၢ်စဲၣ်နီၤ ဘံလ့ကီၢ်ဆၣ်ဖဲ ကီၢ်ကဒိၣ်သဝီနီၤ မ့ၢ်ဝဲဒၣ်လၢပၢပြး သဝီပၢပြးရူနီၤ တၢ်လီၢ်တတီၤန့ၣ် ဖဲတဂီၤညါအံၤနီၤ လါမးရှး 7 သီ ဂီၤခီဖဲမုၢ်ဂီၤဂီၤဂီၤ 1 နၣ်ရံၣ်နီၤ အဆၢကတီၢ်န့ၣ် တၢ်လဲၤဆဲးလီၤဘၣ်ဒီးမ့ၣ်ပိၢ်ဒီးတၢ်ဖီၣ်တဲာ်ဖးဝဲဒၣ်န့ၣ်နီၤ ပာ်ဖျါဝဲဒၣ်န့ၣ်လီၤနီၤ ကီၢ်ကဒိၣ်သဝီ ပၢပြးရူအံၤနီၤ မ့ၢ်ဝဲဒၣ်လၢလီၢ်ကဝီၤဖိ ပဝဲဒၣ်လီၢ်ကဝီၤဖိအဝဲဒၣ်အိၣ်ဖဲန့ၣ်သ့ၣ်တဖၣ်ဘၣ်ဒီး လီၢ်ကဝီၤဖိအဝဲဒၣ်တၢ်ပၢဆှၢကရူၢ်ရၢမးနီၤ လဲၤဖီၣ်တဲာ်ဖးဒီးမ့ၣ်ပိၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ တၢ်လဲၤဖီၣ်တဲာ်ဖးဝဲဒၣ်ရူဝဲန့ၣ်နီၤ မ့ၢ်ဝဲဒၣ်လၢပၢပြးရူ ပၢပြးရူတဖျၢၣ်န့ၣ် တၢ်ဘၣ်ဒိဟးဂီၤဘၣ်နီၤ လၢအဝဲဒၣ်အခိၣ်ဒူတနီၤလၢအကပိာ်ကပၤတနီၤ တၢ်ဘၣ်ဟးဂီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ တၢ်လဲၤဖီၣ်တဲာ်ဖးဝဲဒၣ်ဒုၣ်ဒါသုးမီၤစိရိၤအဝဲ စုဒုၣ်စုတီၤဖီလာ်ဝဲဒၣ်ပၢပြးရူဝဲအံၤနီၤ မ့ၢ်ဝဲဒၣ်လၢ အဝဲသ့ၣ်န့ၣ် မၤဝဲဒၣ်ဒုၣ်ဒါသုးမီၤစိရိၤတၢ်ဖံးတၢ်မၤဖျိဖျိဖျါဖျါနီၤ ပှၤတဲလၢဘၣ်ဃးလၢဒုၣ်ဒါသုးမီၤစိရိၤအတၢ်ဖံးတၢ်မၤနီၤ လၢဝဲဒၣ်သ့ၣ်တဖၣ်မးနီၤ ပဘၣ်အိၣ်ပတုာ်ဝဲန့ၣ် တအိၣ်ပတုာ်မး တၢ်လီၢ်တတီၤန့ၣ် ကန့ၣ်အဃိန့ၣ် ပဘၣ်လဲၤဖီၣ်တဲာ်ဖးဝဲဒၣ်အပၢပြးရူန့ၣ်လီၤနီၤ ဒီးပဖီၣ် အပူၤတ့ၢ်ဝဲန့ၣ် ပှၤဟ့ၣ်ပလီၢ်လံမးနီၤ ပှၤဟ့ၣ်ပလီၢ်လံဘၣ်ဆၣ်န့ၣ် အဝဲသ့ၣ်န့ၣ် တကနၣ်ဘၣ်အဃိန့ၣ် ပှၤလဲၤဖီၣ်တဲာ်ဖးခဲအံၤ ခဲအံၤပှၤဟ့ၣ်ပလီၢ်ထါတၢ်န့ၣ် လၢပၢပြးခိၣ်နၢ်ဖဲန့ၣ်သ့ၣ်တဖၣ်မးနီၤ ဒူသဝီခိၣ်နၢ်န့ၣ် အမ့ၢ်တဒိကနၣ်တဘၣ်ဒီး လၢခံတဝီဒီး တၢ်ကတုၤဝဲလၢအကစၢ်လီၤနီၤ ခဲအံၤပှၤမၤဟ့ၣ်ပလီၢ်လီၤမးနီၤတဲဒၣ် ဒီးတကးဒံးဘၣ်နီၤ ဒုၣ်ဒါသုးမီၤစိရိၤ အဝဲဒၣ် မၤသမူထီၣ်ဝဲဒၣ်အသုး ပှၤထၢသုးတၢ်သိၣ်တၢ်သီတခါမးနီၤ ကန့ၣ်အဃိန့ၣ် အဝဲသ့ၣ် တၢ်ထၢသုးတၢ်သိၣ်တၢ်သီန့ၣ် ပှၤစးထီၣ်မၤတၢ်ဆိကတၢၢ်န့ၣ် မ့ၢ်လၢပၢပြးခိၣ်နၢ်သ့ၣ်တဖၣ်မးနီၤ ကဟးဃုကိးဝဲဒၣ်ဒူသဝီဖိန့ၣ် ပှၤလၢနံၣ်ဝဲ 18 နံၣ်ပှဲၤထီၣ်တုၤလၢ 35 နံၣ်သ့ၣ်တဖၣ်န့ၣ် ဟးမၤနီၣ်မၤဃါမံၤအသၣ်မး အရူအတ့ကန့ၣ်အဃိန့ၣ် ခဲအံၤတၢ်ဘၣ်လၢမၤဟးဂီၤဝဲအရူအတ့န့ၣ်နီၤ ပှၤလၢအမၤတၢ်လၢ တၢ်ဖံးတၢ်မၤသ့ၣ်တဖၣ်နီၤ ဟးကိးဝဲဒၣ် ကမျၢၢ်ထံဖိကီၢ်ဖိသးစၢ်ဖိသ့ၣ်တဖၣ်န့ၣ် မ့ၢ်ကဲသုးတဖၣ်န့ၣ် ပှၤသ့ၣ်မၤကဲဝဲဒၣ် စစ်ရာဇဝတ်မှု စစ်ရာဇဝတ်မှုနီၤ ခီပညီသုး မၤမးဝဲသုးတၢ်သိၣ်တၢ်သီနီၤ ပှၤသ့ၣ်မၤသုးတၢ်သိၣ်တၢ်သီန့ၣ် ပှၤကဟံးဝဲအရ့တဲာ်တဲာ်ဖျုးဖျုးန့ၣ် ဝဲဒၣ်ကရၢ ဝဲဒၣ်တၢ်ပၢဆှၢကရူၢ် ပာ်ဖျါဝဲဒၣ်န့ၣ်လီၤ. ဒီးလၢအပူၤကွံာ်လါဖ့ၤဘြူၤအါရံၤ 15 သီန့ၣ်န့ၣ် ဖဲဘံလ့ကီၢ်ဆၣ်ကိးဝ့ၢ် တောင်စွန်းသဝီနီၤ အဝဲဒၣ်ဝ့ၢ်အကဝီၤဒ့ပူၤန့ၣ်လီၤ မြို့မရပ်ကွက်နီၤ ပှၤလဲၤဖီၣ်တဲာ်ဖးဝဲဒၣ် တဲလီၢ်မုၢ်အူအရူ အိၣ်ဝဲလံဒီးနီၤ လီၢ်မုၢ်အူအရူနာ်က့န့ၣ် ရူဒီတဖျၢၣ်န့ၣ် လီၤပှီၢ်ဟးဂီၤဝဲဒၣ်န့ၣ်နီၤ ဒီးပှၤရူမၤတၢ်ဖိနာ်က့ ဘၣ်ဒိဝဲအိၣ်တဂၤန့ၣ် ပာ်ဖျါဝဲဒၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်လၢသုးက့တၢလီၢ်ကဝီၤနီၤ အကဲဝဲဒၣ် ဘၣ်တဲလၢတၢ်ဒုးကစီၣ်ယဲလီၤမးနီၤ တၢ်ဖီၣ်တဲာ်ဖးမ့ၣ်ပိၢ်လီၤနီၤ တၢ်ဒုးမးနီၤ တဘျီန့ၣ် ယကစးတဲဒီးလၢသုးက့ခံနီၤ သုးက့တၢဝံၤသုးက့ခံ သုးက့ခံန့ၣ်ဒီး ဒုၣ်ဒါသုးမီၤစိရိၤအကါဒါလၢဟဲဆှၢဝဲတၢ်အီၣ်တၢ်အီဖဲလ့ၣ်သိးဒီးလွဲၢ်ကီၢ်ကျဲမုၢ်ဖးဒိၣ်ခိၣ်နီၤ တၢ်လီၢ်တတီၤန့ၣ် အကါဒါဟဲထီၣ်န့ၣ် ပထုးဝဲန့ၣ်မ့ၣ်ပိၢ်နီၤ တၢ်ကါဘၣ်ဒိဘၣ်ထံးအိၣ်နီၤ တၢ်ဂီၤအိၣ် ဒုၣ်ဒါသုးမီၤစိရိၤဆှၢဝဲတၢ်အီၣ်တၢ်အီအကါဒါ 17 ခိၣ်န့ၣ် ဟဲထီၣ်ဝဲဖဲအဝဲဒၣ် တီအူဒီးလ့သိးဒီးလွဲၢ်ကီၢ် ကျဲမုၢ်ဖးဒိၣ်ခိၣ်ဆၢကတီၢ်န့ၣ်နီၤ ဖဲလါမၢ်ၡး 5 သီန့ၣ် တၢ်ဘၣ်ထုးအီၤဒီးမ့ၣ်ပိၢ်အိၣ်ဝဲဒၣ်န့ၣ်နီၤ ဒုၣ်ဒါသုးမီၤစိရိၤအသုးကါဒါန့ၣ် ဟးဂီၤဝဲခံခိၣ်အိၣ်ဝဲဒၣ်န့ၣ်နီၤ ပဝဲဒၣ်သးဒီးတၢ်ပၢၢ်ဆၢကရူၢ်ကရၢသ့ၣ်တဖၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလ့သိးဝ့ၢ်နီၤ ဒုၣ်ဒါသုးမီၤစိရိၤအသုးရ့ၣ် လၢအဟဲဆှၢဝဲဒၣ်တၢ်အီၣ်တၢ်အီသ့ၣ်တဖၣ်အံၤနီၤ ဟဲဆှၢတၢ်အီၣ်တၢ်အီလၢအသုးရ့ၣ်ကိးပူၤနီၤ အဝဲဒၣ်အသုးကါန့ၣ် ဖဲသးဒီးကံကီၢ်ဆၣ်ကိးပူၤနီၤ ဖဲလ့သိးလီၢ်ကဝီၤ ဖဲကီၢ်ဘၣ်ဆၣ်သဝီဒီးစလဲသဝီအဂီၤထံးနီၤ ဖဲလါမၢ်ၡး 5 သီန့ၣ်မ့ၢ်နီၤ လၢမုၢ်ဆါခီဆၢကတီၢ်န့ၣ် အဝဲဒၣ်ပှၤလဲၤနုာ်လီၤ မ့ၢ်ဝဲဒၣ်လၢ ပျောက်ကျားသုးကရၢဟူးဂဲၤဖဲလ့သိးလီၢ်ကဝီၤပူၤသ့ၣ်တဖၣ်န့ၣ် ထုးဝဲဒၣ်မ့ၣ်ပိၢ်လီၤနီၤ. ကါဟးဂီၤဝဲဒၣ်ခံခိၣ်ဝဲန့ၣ်နီၤ ပဝဲဒၣ်လၢပျီပူၤ တၢ်ပၢၢ်ဆၢကရူၢ်ဒီးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ဖဲလ့သိးလွဲၢ်ကီၢ်ဒီးအဝဲဒၣ်လ့သိးကျဲမုၢ်ဖးဒိၣ်အဖီခိၣ်န့ၣ် ကါန့ၣ်ဟဲနီၣ်ထီၣ်ဝဲကျဲမုၢ်ဖးဒိၣ်အခိၣ်လၢမ့ၢ်နီၤ ဟဲတုၤဝဲဖဲသးမိတီၤနီၤ အဖီခိၣ်တစဲးဖဲကီၢ်ဘၣ်ဆၣ် စလဲသဝီကျဲဒၢးက့ၣ်နီၤ ဖဲန့ၣ် တုၤဖဲတၢ်လီၢ်ဝဲန့ၣ် ပဝဲဒၣ်လၢပျောက်ကျားသုးကရၢဟူးဂဲၤဖဲန့ၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်က့ၤဒီးထုးမ့ၣ်ပိၢ်က့ၤန့ၣ်အဃိန့ၣ် ကါန့ၣ်ဟးဂီၤခံခိၣ်အိၣ်ဒီးနီၤ ပဝဲဒၣ် မ့မ့ၢ်လၢဒုၣ်ဒါသုးမီၤစိရိၤတၢ်ဘၣ်ဒိဘၣ်ထံးအဂီၢ်န့ၣ် တၢ်တသ့ၣ်ညါဒံးဘၣ်နီၤ. ခီဖျိလၢအဝဲဒၣ်တၢ်ဘၣ်အကါန့ၣ်ဘၣ်ဝဲအဃိန့ၣ် ကါန့ၣ်ပံးဃာ်ဝဲကါယါန့ၣ်အဃိန့ၣ် ကါန့ၣ်ဘၣ်ဒိ ဘၣ်ဟးဂီၤခံခိၣ်အိၣ်ဝဲတီတီန့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကါဒါန့ၣ် ဟဲတီတၢ်အီၣ်နီတကးဒံးဘၣ် ဟဲတီဃုာ်ဒၣ်လၢဒဲပှၤစံၣ်လီၤသုးတၢ်မၤလိကွဲလၢဂ့ၤဘါနီၤ. ကူဘါဂ့ၤဘါဖဲန့ၣ် ကလုာ်ဒူၣ်အိၣ်ဒီးဂ့ၤဘါတဒူၣ်နီၤ ပကူကျါန့ၣ်ယမ့ၢ်နီၤ အဝဲကရၢကရိဝဲဒၣ်အသုးမ့ၢ်နီၤ သုးဖဲန့ၣ်တဖုဒီး ဂ့ၤဘါတၢ်မၤလိမ့ၢ်နီၤ ဂ့ၤဘါအသုးမ့ၢ်ဒိၣ်သ့ၣ် အသုးဖိသ့ၣ်တဖၣ်လၢစံၣ်လီၤဝဲသုးတၢ်မၤလိမ့ၢ်နီၤ ပၣ်ဃုာ်ဝဲဒၣ်ဖဲန့ၣ်နီၤ. ကန့ၣ်အဃိန့ၣ် ပှၤဃုသ့ၣ်ညါအဃိန့ၣ် ပှၤလဲၤထုးဝဲမ့ၣ်ပိၢ်န့ၣ် အကါဒါသ့ၣ်န့ၣ် ဘၣ်ဒီးတၢ်ကဘၣ်ဃုာ်ဒီးဝဲဒၣ်ဒဲ ပှၤစံၣ်လီၤသုးတၢ်မၤလိအသီသ့ၣ်တဖၣ်နီၤနီၤ တၢ်ဂ့ၤဘါန့ၣ် ပကူပကဲကျါန့ၣ်နီၤ ပှၤကညီကလုာ်လီၤမ့ၢ်နီၤ တၢ်မၤလၢပယီၤတၢ်မၤဃီန့ၣ် မၤတဘၣ်ဘၣ်နီၤ တၢ်မၤပယီၤတၢ်မၤလီၤဒုၣ်ဒါလီၤမ့ၢ်နီၤ အဝဲန့ၣ်ခါန့ၣ် ဘၣ်မၤလီၤ. ကန့ၣ်အဃိန့ၣ် အဝဲ ပှၤလဲၤထုးဝဲဒၣ်ဒုၣ်ဒါသုးမီၤစိရိၤကါဖဲန့ၣ် တၢ်ဟးဂီၤခံခိၣ်နီၤ ဒီးလီၤနတဲလၢ အဝဲ ဂ့ၤဘါန့ၣ် အသုးသ့ၣ်တဖၣ်နာ်က့န့ၣ် အတၢ်ပၣ်ဃုာ်မ့ၢ်နီၤ ဒုၣ်ဒါသုးမီၤစိရိၤန့ၣ် အဝဲဒၣ် အိၣ် ပှၤခးဝံၤလီၤန့ၣ် အဝဲခးလီၤကျိဖးဒိၣ်လၢဒူသဝီပူၤယနီၤ ဖဲသးမိတီၤနီၤ ခးဝဲလၢမုၢ်ထီၣ်ထံၣ်လၢမုၢ်နုာ်ထံၣ်ယဲန့ၣ် ခးဝဲဒၣ် အိၣ်ဝဲဒၣ်အဖျၢၣ် 10 20 ယဲက့လီၤနီၤ. နာ်က့ကျိဖးဒိၣ်ချံလီၤတဲာ်ဘၣ်ဆၣ်နာ်က့န့ၣ် ဘၣ်ဝဲလၢပှၤဃုကျါပူၤမနီၤနီၤ လၢစံၣ်ပူၤပှဲၤပူၤယဲန့ၣ် တဘၣ်ဝဲဒၣ် ပှၤကူပှၤကညီက့ဘၣ်နီၤ. ဒီးပဝဲဒၣ် ကညီဒီကလုာ်စၢဖှိၣ်ကရၢ KNU မ့ၢ်ဝဲလၢသုးက့ခံပၢပြးလီၢ်ကဝီၤမ့ၢ်နီၤ ဖဲဒိၣ်စိလီၢ်ကဝီၤဖဲန့ၣ်နီၤ ဖဲလ့သိးလီၢ်ကဝီၤန့ၣ် လၢအပူၤကွံာ်လါဖ့ၤဘြူၤအါရံၤထီၣ်အဆၢကတီၢ်ခါနာ်က့န့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်ဒီး အသုးပာ်ဖှိၣ်န့ၣ်နီၤ လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအသုးရ့ၣ်နီၤ ဒီးအသုးကလၢၤ အသုးစခါသ့ၣ်တဖၣ်နီၤ လဲၤနုာ်ခးဝဲန့ၣ်နီၤ စးထီၣ်ဖဲန့ၣ်ဘျီန့ၣ် အဝဲဒၣ် တၢ်ဒုးစဲးကဲထီၣ်ဝဲတုၤလၢခဲမး ကဲထီၣ်တၢ်ဒုးစဲးကဲထီၣ်ဒၣ်ဝဲတဘျီခဲန့ၣ် တၢ်အိၣ်သးန့ၣ် ကိၢ်ကိၢ်လၢၤလၢၤမ့ၢ်နီၤ ပာ်ဖျါဝဲဒၣ်န့ၣ်လီၤ. နဘၣ်မၤထီၣ်ဒီးဝဲဒၣ် သုးက့ခံဒီးဘူးလိာ်သးဒီး နေပြည်တော် မ့ၢ်နီၤ ဝဲဒၣ် KNU ပဒိၣ်သုးဝဲဒၣ် ဗိုလ်ချုပ် စောတောနီး ဃီဒီးတဲဝဲဒၣ်လၢ ပံမးမ့ၢ်နီၤ ပံမးန့ၣ် အဝဲဒၣ် ပတၢ်ပညိၣ်န့ၣ် အိၣ်ဝဲဒၣ်လၢ နေပြည်တော် လီၤမ့ၢ်နီၤ အခီပညီန့ၣ် သ့နာ်က့ဝ့ၢ်ဖိကဲဖဲသ့ၣ်တဖၣ်န့ၣ် အဝဲဒၣ်အဘျုးမ့ၢ်မၤလၢ နေပြည်တော် မ့ၢ်လီၤပှီၢ်န့ၣ်ဒီး အဝဲဒၣ်မီၤစိရိၤန့ၣ် ကဟ့ၣ်ဝဲအဆူညါန့ၣ် တဲဝဲမ့ၢ်နီၤ နာ်က့ နတဲဃီညီန့ၣ် နေပြည်တော် မ့ၢ်ထီၣ်ညီညီနီၤ အနီၢ်နီၢ် တၢ်ကတိၤန့ၣ် တဲနာ်က့ ဒ်သိးအါဂၤတဲန့ၣ် မ့ၢ်အမတီၢ်ထီတလဲၣ်နီၤ သ့ထီၣ်လၢ နေပြည်တော် မၤဒ်သိးရခၢၣ်ဘၣ်နီၤ ရခၢၣ်န့ၣ်ထီၣ်သ့န့ၢ်ဝဲ ဝ့ၢ်န့ၣ် တဘျုးဖျၢၣ်အံၤနီၤ တၢ်လီၢ်တၢ်ကျဲစခါ သ့ညါန့ၣ်မ့ၢ်န့ၣ်ဒီး ဝဲပလီၢ်ကဝီၤလဲၤထီၣ်ဝဲဒၣ်ဂုၤဝဲခံ လုာ်ဝဲခံ န့ၣ်မ့ၢ်နီၤ မ့ၢ်ဘၣ်တဲဝဲဒၣ် KNU န့ၣ် တဲတၢ်ကလုၢ်ဒိၣ်မးနီၤ တဲကလဲၣ်တဲသ့ဘၣ်နီၤ နာ်က့ ခိၣ်နၢ်ဒီး တၢ်ပညိၣ်အိၣ်ဒီး မၤဝဲဒၣ်တၢ်ကလဲၤနီၤ အကျဲကလဲၤဝဲလီၤ ဘၣ်တဲန့ၣ် တဘျီန့ၣ် ယကစးတဲဒီးလၢ တၢ်ဟးဘၣ်ဃးလၢပိာ်မုၣ်ကရၢနီၤ ပိာ်မုၣ်ကရၢလၢဝဲလၢကီၢ်သူလ့ၤပိာ်မုၣ်ကရၢနီၤ တၢ်ကတိၤဒီးမ့ၢ်တဲဒီးကီၢ်သူလ့ၤန့ၣ် ပှၤအါဂၤန့ၣ် တဘၣ်ဒီးသးဝဲဒၣ်တဘၣ်န့ၣ်နီၤ ပသ့ၣ်ညါဒီးကီၢ်သူလ့ၤမ့ၢ်နီၤ တဲဝဲဒၣ်ကဒုးအိၣ်ထီၣ် policy ဒီးနီၤ ဒုးပာ်ဃုာ်ပိာ်မုၣ်လၢတၢ်မၤ တၢ်ဆၢတဲာ်ကိးပတီၢ်ဒဲးအပူၤအဂ့ၢ်နီၤ KWO ဃ့ထီၣ်ဝဲနီၤ တ တဲဝဲဒၣ် ခဲမုၢ်ဆ့ၣ်မးနီၤ ခဲမုၢ်ဆ့ၣ်န့ၣ်မ့ၢ်လါမၤရှး 8 သီအနံၤန့ၣ် လီၤဘၣ်ဝဲဒၣ်ဟီၣ်ခိၣ်ဒီတဘ့ၣ် ပိာ်မုၣ်အမုၢ်နံၤအံၤဒီး လၢမုၢ်နံၤအံၤအဖီခိၣ်န့ၣ် ပှၤကိးဂၤဒဲးကကျဲးစၢး လၢကဒုးအိၣ်ထီၣ် policy မၤလိထီၣ်ဖးထီၣ်အီၤဒီး ဒုးပာ်ဃုာ်ပာ်ဂီၢ်ပိာ်မုၣ်လၢ တၢ်မၤဆၢတဲာ်ကိးပတီၢ်ဒဲးအပူၤအဂ့ၢ်န့ၣ် ကညီပိာ်မုၣ်ကရၢ KWO ထုးထီၣ်ပာ်ဖျါဝဲ ပာ်ဖျါဃ့ထီၣ်ဝဲဒၣ်န့ၣ်လီၤ. ဒ် KWO လံာ်ပာ်ဖျါဝဲအသိးန့ၣ် ပကတုၤလၢတၢ်ပညိၣ်အဂီၢ်န့ၣ် ပကဒုးအိၣ်ထီၣ်တၢ်ဒုးသ့ထီၣ်ဘၣ်ထီၣ် တၢ်ရဲၣ်တၢ်ကျဲၤနီၤ ဒုးအိၣ်ထီၣ် policy ဒီး ကတိၤန့ၢ်ခဲတၢ်လၢပိာ်မုၣ်တဖၣ် ပိာ်မုၣ်တၢ်ပာ်ဃုာ်ပာ်ဂီၢ်စးထီၣ်လၢ ပှၤတဝၢဒီးနီၤ ဆူထံကီၢ် ဆူထံရူၢ်ကီၢ်သဲး တၢ်တီခိၣ်ရိၣ်မဲ အပတီၢ်ဘၣ်ဆၣ် ပကမၤတၢ်အိၣ်ဒံးဖးယံာ်ညါအဂ့ၢ်န့ၣ် လံာ်ပာ်ဖျါအပူၤပာ်ဖျါဝဲန့ၣ်လီၤ. လၢဟီၣ်ခိၣ်ဒီဘ့ၣ်ပိာ်မုၣ်မုၢ်နံၤအံၤနီၤ ပိာ်မုၣ်မုၢ်နံၤလီၤဘၣ်အံၤနီၤ အဖီခိၣ်န့ၣ်နီၤ ကညီပိာ်မုၣ်ကရၢ KWO ကရၢခိၣ် နီၢ်ဖီကညီစံးဝဲလၢနီၤ ပအဲၣ်ဒိးတဲလၢခဲအံၤန့ၣ် တၢ်ဘျၢခိၣ်သ့ၣ်အကိးပူၤန့ၣ် ကဘၣ်ထၢနုာ်ဃုာ်ဝဲပိာ်မုၣ်တၢ်ကဲခိၣ်နၢ် တၢ်ကဲခိၣ်ကဲနၢ်နီၤ တခါနီၤ မၤတကးဘၣ်နီၤ တၢ်ကဘၣ်ပာ်လီၤဝဲဒၣ် policy လၢ တၢ်ကရၢကရိန့ၣ် ကဘၣ်အိၣ်ဒီးမုၣ်ခွါတၢ်တုၤသိးထဲသိး policy မ့ၢ်နီၤ ဒီးလၢတၢ်ပာ်ထီၣ်ခိၣ်နၢ်မ့ၢ်ဂ့ၤ မ့ၢ်ဂ့ၤ တၢ်ဖး တၢ် promote မ့ၢ်နီၤ ကလီၤဝဲတၢ်ကတိၤနီၤ ကွဲးလၢပှၤကညီနီၤ တၢ် promote ထီၣ်ပှၤမၤတၢ်ဖိမ့ၢ်ဂ့ၤန့ၣ် ပိာ်မုၣ်ကဘၣ်ပာ်ဃုာ်ဝဲန့ၣ် policy ကဘၣ်အိၣ်ဝဲ တမ့ၢ်ထဲ policy ဘၣ် နကဘၣ်ပာ်လီၤစ့ၢ်ကီးတၢ်မၤတၢ်ရဲၣ်တၢ်ကျဲၤနီၤ ဒ်သိးတၢ်သ့ၣ်တဖၣ်အံၤအိၣ်ထီၣ်ဒီး ကန့ၢ်ဘၣ်ဝဲအဂီၢ်န့ၣ် ကရၢကရိတဖၣ် တဖုဘၣ်တဖုန့ၣ်နီၤ ဘၣ်ပာ်လီၤတၢ်ရဲၣ်တၢ်ကျဲၤအဂ့ၢ်န့ၣ် စံးဘၣ်ဝဲ KIC ကညီတၢ်ကစီၣ်န့ၣ်လီၤ. လၢအန့ၣ်အမဲာ်ညါနီၤ KWO အိၣ်ဒီး တၢ်ရဲၣ်တၢ်ကျဲၤဒုးအိၣ်ထီၣ်ဝဲဒၣ်ကညီပိာ်မုၣ်သးစၢ် တၢ်မၤလိကၠိတကးဒံးဘၣ် တၢ်မၤလိတၢ်ခွဲးတၢ်ယာ်မ့ၢ်အိၣ်န့ၣ် ပပၢထီၣ်ပိာ်မုၣ် ပဆှၢထီၣ်ပိာ်မုၣ် တၢ်အိၣ်ဖှိၣ်မ့ၢ်အိၣ်န့ၣ်နီၤ ပကိးဃုာ်ပိာ်မုၣ်သ့ၣ်တဖၣ် ဒီးနီၤ ဒ်န့ၣ်အသိးတၢ်ကရၢကရိလၢအဂၤသ့ၣ်တဖၣ်စ့ၢ်ကီးကဘၣ်မၤဝဲဒ်အံၤအဂ့ၢ်န့ၣ် နီၢ်ကညီဖီစံးအါထီၣ်ဝဲန့ၣ်လီၤနီၤ. လၢတၢ်န့ၣ်အမဲာ်ညါ ကညီပိာ်မုၣ်ကရၢ KWO ကီၢ်ပယီၤပိာ်မုၣ်ကရၢသးစၢ်ဖှိၣ် WLB ဃုာ်ဒီးပိာ်မုၣ်တၢ်ကရၢကရိလၢ အဂၤလၢအိၣ်ကီၢ်ပယီၤပူၤတဖၣ်အံၤန့ၣ် ဂုာ်ကျဲးစၢးဆူၣ်ဆူၣ်လၢ ကဒုးပာ်ဃုာ်ပာ်ဂီၢ်ပိာ်မုၣ်လၢ တၢ်မၤတၢ်ဆၢတဲာ်အကျါဒီးနီၤ တၢ်တီခိၣ်ရိၣ်မဲ လၢပှၤသဝီခဲလၢာ်အပူၤန့ၣ်လီၤ. ဘၣ်ဆၣ်တကီၢ်ခါအံၤန့ၣ် လဲၤထီၣ်လဲၤထီၣ်အိၣ်တဆံးတက့ၢ်လံဘၣ်ဆၣ် ပတထံၣ်ဘၣ်လၢပိာ်မုၣ်တဖၣ်ပာ်ဃုာ်ပာ်ဂီၢ်လၢ တၢ်မၤတၢ်ဆၢတဲာ်လၢ ကိးပတီၢ်ဒဲးအပူၤဒံးဘၣ်အဂ့ၢ်န့ၣ် KWO စံးဝဲန့ၣ်လီၤ. တကးဒံးဘၣ်လၢတၢ်တီခိၣ်ရိၣ်မဲတကပၤန့ၣ်နီၤ မ့ၢ်ဂ့ၤ တၢ်ပၢတၢ်ပြးဃုာ်ဒီးသနၢၣ်လၢအဂၤသ့ၣ်တဖၣ်အပူၤန့ၣ် ပိာ်မုၣ်အတၢ်ပာ်ဃုာ်ပာ်ဂီၢ်အံၤန့ၣ် မ့ၢ်တၢ်လၢအရ့ဒိၣ်ဝဲအဂ့ၢ်န့ၣ် KWO ကရၢခိၣ် နီၢ်ကညီဖိစံးအါထီၣ်ဝဲဒၣ်ဒ်အံၤန့ၣ်လီၤ. ပိာ်မုၣ်န့ၣ်နီၤ တၢ်ပာ်ဃုာ်ပာ်ဂီၢ်အဂ့ၢ်န့ၣ်နီၤ အရ့ဒိၣ်ဝဲဒၣ်လီၤ. ဘၣ်မနုၤအဃိလဲၣ်န့ၣ် န့ၣ်နီၤ နမ့ၢ်က့ၤကွၢ်ကဒါက့ၤန့ၣ်နီၤ လၢပှၤတဝၢအကိးပူၤန့ၣ် 50 မျးကယၤန့ၣ် ပိာ်မုၣ် မ့ၢ်ပိာ်မုၣ်လီၤနီၤ. အဃိန့ၣ် တၢ်တီခိၣ်ရိၣ်မဲအပူၤန့ၣ် ပခၢၣ်စးကဘၣ်အိၣ်ဝဲဒၣ် 50 မျးကယၤစ့ၢ်ကီးမ့ၢ်နီၤ. နပှၤတဝၢဖိအိၣ်အဃိ နတၢ်ကဲခၢၣ်သးန့ၣ်နီၤ ကဘၣ်အိၣ်ဝဲလီၤနီၤ. အဃိန့ၣ်မ့ၢ်ဝဲဒၣ်တၢ်ခွဲးတၢ်ယာ်တခါလီၤနီၤ. ဘၣ်ဆၣ်လၢပပှၤသဝီပူၤန့ၣ်နီၤ ခဲအံၤ တၢ်သ့ၣ်တဖၣ်အံၤတအိၣ်ဒံးဘၣ်. ပကက့ၤမၤကွၢ်ကဒါက့ၤန့ၣ် ပိာ်မုၣ်မ့ၢ်အိၣ် 50 မျးကယၤ ဘၣ်ဆၣ်နီၤ လၢပဒိၣ်တၢ်ဖံးတၢ်မၤ ထံရူၢ်ကီၢ်သဲးတၢ်ဖံးတၢ်မၤအပူၤန့ၣ် အါဒၣ်တက့ၢ်န့ၣ် ပိာ်ခွါသ့ၣ်တဖၣ်လီၤနီၤ. အဂ့ၢ်န့ၣ်စံးဝဲန့ၣ်လီၤနီၤ. စးထီၣ်ဖဲ 2021 သ့ၣ်ဟံးန့ၢ်စိတၢ်စိမိၤဝံၤ ပိာ်မုၣ်တဖၣ်တမ့ၢ်ထဲအကဲပှၤတူၢ်ဘၣ်တၢ်ဖိလၢသုးမီၤစိရိၤတဖုအံၤအစုပူၤဘၣ်ဒီးနီၤ မ့မ့ၢ်တခီန့ၣ် အဝဲသ့ၣ်စ့ၢ်ကီးန့ၣ် ပှၤလၢအပၢၢ်ဆၢတၢ်လၢ ဒုးလီၤကွၢ်ကွံာ်သုးမီၤစိရိၤအဃိ ပဘၣ်ပာ်ပနီၣ်ဝဲပိာ်မုၣ်တဖၣ်အံၤန့ၣ် တၢ်သူၣ်ဒူသးဒူ မၤလၤကပီၤအဝဲသ့ၣ် တၢ်ပာ်ဃုာ်ပာ်ဂီၢ်လၢတၢ်ထီဒါသုးမီၤစိရိၤအပူၤအဂ့ၢ်န့ၣ် KWO လံာ်ပာ်ဖျါပူၤပာ်ဖျါဝဲန့ၣ်လီၤ. ဒ်န့ၣ်အသိး ဟီၣ်ခိၣ်ဒီဘ့ၣ်ပိာ်မုၣ်ကရၢမုၢ်နံၤအံၤန့ၣ် ပျဲဒုးသ့ၣ်ညါထီၣ်က့ၤစ့ၢ်ကီးဝဲဒၣ် လၢပိာ်မုၣ်ကရၢအိၣ်မူဒံး လၢတၢ်ပျံၤတၢ်ဖုးပူၤ အိၣ်လၢတၢ်ဘၣ်ယိၣ်တၢ်မၤလၤကပီၤ sorry လၢတၢ်ကမၤသံဒီး တၢ်ကမၤဆူးမၤဆါအီၤ, တၢ်ကမၤဆူးမၤဆါအီၤနီၤ လၢသုးမီၤစိရိၤတဖၣ်န့ၣ်လီၤ. လၢတၢ်န့ၣ်အဃိနီၤ ပကဘၣ်ဆီၣ်ထွဲမၤစၢၤအဝဲသ့ၣ် ဒုးပာ်ဃုာ်ပာ်ဂီၢ်အဝဲသ့ၣ် ဒီးနီၤ တမ့ၢ်လၢမၤလီၤတထြူးအဝဲသ့ၣ်အဂ့ၢ်န့ၣ် KWO စံးဝဲန့ၣ်လီၤနီၤ. ဟီၣ်ခိၣ်ဒီဘ့ၣ်ပိာ်မုၣ် မုၢ်နံၤပိာ်မုၣ်အမုၢ်နံၤမနီၤ ဘၣ်တၢ်စးထီၣ်မၤလၤကပီၤအီၤ ဖဲ 1911 နံၣ်ဒီး ဖဲ 1977 နံၣ် လါမးရှး 8 သီအနံၤန့ၣ်နီၤ ဘီမုၢ်စၢဖှိၣ်ကရၢ ပာ်ဂၢၢ်ပာ်ကျၢၤက့ၤဝဲအမုၢ်နံၤဒီးနီၤ ဒ်န့ၣ်အသိး မ့ၢ်တုၤဃီၤဖဲလါမးရှး 8 သီအနံၤအံၤ ဘၣ်တၢ်မၤလၤကပီၤဝဲ မုၢ်နံၤအံၤလၢဟီၣ်ခိၣ်ဒီဘ့ၣ် တၢ်လီၢ်အါတီၤအပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. မ့ၢ်ဟီၣ်ခိၣ်ဒီဘ့ၣ်ပိာ်မုၣ်ကရၢမုၢ်နံၤမးတခါနီၤ တမ့ၢ်ထဲပဝဲဒၣ်ကီၢ်သူလ့ၤဘၣ်နီၤ ဘၣ်မနုၤလဲၣ် အိၣ်ဝဲဒၣ်နံၣ် 100 ဘျဲၣ်လံမးနီၤ မ့ၢ်အဃိ မ့ၢ်ဝဲဒၣ်လၢဟီၣ်ခိၣ်ဒီဘ့ၣ်ပိာ်မုၣ်ကရၢမုၢ်နံၤအဃိန့ၣ် ပဝဲဒၣ်ကီၢ်သူလ့ၤအလီၢ်ကဝီၤပိာ်မုၣ်ကရၢသ့ၣ်တဖၣ်နာ်က့န့ၣ် ကဘၣ်အိၣ်တၢ်ထဲသိးတုၤသိးခီပညီနီၤ လၢခိၣ်နၢ်ကလါနာ်က့န့ၣ် ခိၣ်နၢ်န့ၣ် ကဘၣ်အိၣ်ဝဲဒၣ် ခီပညီ 50 မျးကယၤန့ၣ် ခီပညီ ကဘၣ်အိၣ်ဝဲတဝၣ်အံၤမးနီၤ ခိၣ်နၢ်မ့ၢ်အဒိ အဂၤ 100 ကျါ ပိာ်မုၣ်ကဘၣ်ပာ် 50 မး ဒ်သိးဒ်သိးမးနီၤ အဝဲဃ့ထီၣ်ဝဲ ပိာ်မုၣ်ကရၢခိၣ်န့ၣ် မ့ၢ်လၢနီၢ်ကညီဖီမးနီၤ နီၢ်ကညီဖီစံးဝဲနီၤ အဝဲအံၤ အဝဲတၢ်ဂ့ၢ်တၢ်ကျိၤဖးထီညါနီၤ ဒီးယကစံးတဲဘၣ်တၢ်ခါအံၤ ဘၣ်ဃးလၢတၢ်ဒုးကစီၣ်နီၤ လၢ တၢ်ကစီၣ်ခဲလၢာ်လၢာ်လံနီၤ, တၢ်ကစီၣ်ခိၣ်တီလွံၢ်ဒံးမးနီၤ, ဘျံးန့ၢ်တၢ်ကစီၣ်ဒီးအဝဲဒၣ် သုးက့ခံတၢ်ကစီၣ်ဒီးအဝဲဒၣ် ပိာ်မုၣ်ကရၢတၢ်ကစီၣ်ဒီးအဝဲဒၣ် ရခၢၣ်တၢ်ကစီၣ်နီၤ, ရခၢၣ်န့ၣ် အဝဲဒၣ်ခဲအံၤန့ၣ် အိၣ်ဒံးကထီၣ်သ့ဝဲဒၣ်ဒီး အဝ့ၢ်ခိၣ်မးနီၤ, အဝဲဒၣ်စ့ၣ်တွ့ၤမၠိၣ်နီၤ, တၢ်ကစီၣ်ပာ်ဖျါဝဲနီၤ, ဒီးကဆ့ကီၢ်နာ်က့န့ၣ် တၢ်ဒုးအိၣ်နီၤ, မ်ယတဲပျးဝဲလံမးနီၤ, တဂီၤညါ တဟါညါနာ်က့ စဲးဖိလီၤနီၣ်မ့ၢ် အထီၣ်သ့ဝဲဒၣ်န့ၣ် တၢ်သံဝဲဒၣ် အ ပြည်သူ့စစ် အခိၣ်ဒိၣ်မးနီၤ, အဃိန့ၣ် ကွဲလံာ်ဆူဧါ, အိၣ်ဒီးရှမ်းနီၤ တၢ်ကျါန့ၣ်ယါနီၤ, အရှမ်းနီ ပြည်သူ့စစ်ခေါင်းဆောင်တဂၤန့ၣ် ဗိုလ်ချုပ်မးနီၤ သံလံနီၤ, တၢ်ကစီၣ်ပာ်လီၤဝဲန့ၣ်ခါဒံး, ယကွၢ်လီၤဒ် ခဲမုၢ်ဆ့ၣ်မ့ၢ် လီၤဆီဒိၣ်ထီၣ်ယကတဲပျးမးနီၤ, ခီပညီခိၣ်ဒိၣ်ကတၢၢ်န့ၣ် အပတီၢ်န့ၣ် မ့ၢ်တဲတုၤသုဝဲလၢသုးခိၣ်ဆံၣ်သူန့ၣ်မးနီၤ, အဝဲသ့ၣ်န့ၣ်ကဲဝဲလၢ ပြည်သူ့စစ် နီၤ, သုးခိၣ်ဆံၣ်သူန့ၣ်ကဲလၢ BGF နီၤ, ခီပညီ BGF ဒီး ပြည်သူ့စစ် န့ၣ် တကွၢ်တဒိဘၣ်နီၤ, BGF ပတီၢ်ထီနီၤ သုးခိၣ်ကဆၢမးနီၤ သုးမး, န့ၣ်ဘၣ် ပြည်သူ့စစ် မးနီၤ, ကမ့ၢ်သုး တၢ်ကစီၣ်ခဲလၢာ်အိၣ်ပှဲၤလၢ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.